ဖိဒိၣ်မးလီၤ. ယွၤဘျုးဖှိၣ်လၢပဖီခိၣ်ဒိၣ်မးအါမး ဒ်တၢ်ဆၢကတီၢ်ဟဲဝဲဒၣ်အသိးအဃိလီၤ. တၢ်ဆၢကတီၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤဟ့ၣ်ပှၤ လၢပကအိၣ်မူဒီးမၤသးကပီၤယွၤလီၤ. လၢပူၤကွံာ်လၢညါ ပမၤတၢ်သးခုကစီၣ်န့ၣ် ပလဲၤလၢပခီၣ် ဘၣ်လဲၤ ပဟးယီၤဒီး stocking နီၤ, ပလဲၤဟးယီၤဒီးကထါ ဟးလၢခီၣ်လီၤ. ကျဲတကျိမတၤကျိ, ဒီးလၢခံပလဲၤတကျိကျိ ပလဲၤလၢလ့ၣ်တကျိ ပလဲၤလၢလ့ၣ်, ဒီးလၢခံလၢခံန့ၣ် ပဟးဒီးလ့ၣ်ယီၢ်မ့ၢ်ကျိဒီးလ့ၣ်ယီၢ်, ဒီးလၢ တဆီတဆီန့ၣ် လၢခံလၢခံဒီး ပကွၢ်လၢတၢ်ဆၢကတီၢ်တၢ်အိၣ်သးဖီခိၣ်န့ၣ် ကစၢ်ယွၤအဘျုးဖးဒိၣ်အဃိဒီး ယနီၢ်ကစၢ်ဒၣ်အံၤန့ၣ် လၢယသးပှၢ်ထီၣ်ဘျီဒီး ယန့ၢ်ဘၣ်ဒီး ကါ သိလ့ၣ် လၢယကလဲၤတၢ်က့ၤတၢ်လၢတၢ်သးခုကစီၣ်အကျိၤအဂီၢ်လီၤ. အဝဲန့ၣ် ယဆိကမိၣ်နာ်က့ၤ တၢ်မူတၢ်လဲၤခီဖျိခဲလၢာ်န့ၣ် အိၣ်ထဲယွၤအဘျုးအဃိတၢ်ဆိၣ်ဂ့ၤလီၤ. ပလဲၤဟးလၢခီၣ်တကဲလၢၤဘၣ်, ဒီးပလဲၤလ့ၣ်ယီၢ်နာ်က့ဒီး မ့ၢ်ဘၣ်ယီၢ်လ့ၣ်ယီၢ်ပယီၢ်တကဲလၢၤဘၣ်. မ့မ့ၢ် sorry, မ့မ့ၢ်ကါဒုးပနီၢ်ကဲလံ. အဃိန့ၣ်လၢယသးပှၢ်လီၤ, ပှၤလၢနံၣ် 70 မးဒီး ယနီၣ်ဘၣ်အံၤကါနီၤ, ယပှ့ၤကါန့ၣ်လၢပှၤအါဂၤတၢ်အဲၣ်တၢ်သးအိၣ် တၢ်ဆီၣ်ထွဲယၤအဃိလီၤ. ပှ့ၤကါန့ၣ်အဃိဒီးတဂီၤညါအံၤ ယၤဒီးယဖိခွါ ပကလဲၤဆူပှၤတလးကူၣ်ကျါ, ဒီးပကလဲၤဟ့ၣ်ဒီးဝဲသ့ၣ်လၢကိၣ်, ပကလဲၤဟ့ၣ်ဝဲသ့ၣ်လၢတၢ်ဟ့ၣ်တၢ်မၤဘူၣ်, ဒီးပကလဲၤတဲတၢ်သးခုကစီၣ်အဂီၢ်န့ၣ်လီၤ. ပလဲၤလံမုာ်မးနီၤ, ယွၤဆိၣ်ဂ့ၤပှၤကိးဂၤဒဲးနီၤ. ကျဲနးယဲနၤဧၢ, ယၤအံၤလီၤနီၤ, လၢနမၤတၢ်သးခုကစီၣ်န့ၣ် မ့ၢ်လဲၤခီဖျိတၢ်ကီတၢ်ခဲ ဘျီလၢတၢ်ဘိၣ်တၢ်ညီနီၤ, ကနၤ ကနၤ. ဒဲးပြံၣ်ဧါ, ဝဲလဲၤလိၤလိၤလီၤနီၤ. ကျဲနးလီၤ. ဘၣ်က့ၤအိၣ်ကီးသီခါဒ်. သီခါ, သိၣ်လီၤ, တၢ်အံၤလီၤ, မ့ၢ်လဲၤ, ဘၣ်က့ၤဘၣ်က့ၤန့ၣ်လီၤ. လၢဖုသးပှၢ်ဖံသးပှၢ်အံၤ မၤနၢၤလီၤ. အိၣ်ဆူၣ်လီၤယၤ, အိၣ်ဆူၣ်န့ၣ် အလံဒုး, တၢ်ဘျုး တၢ်ဘျုး, ကလီၤဖီန့ၣ်, အီၣ်မ့ၤချီလၢ်, အီၣ်မ့ၤချီလၢတလိၣ်ကသူဝဲနီၤ. အံၤမ့ၢ်လီၤနကိၣ်နီၤ, ကိၣ်န့ၣ်တဝီဒီးမိၢ်, ဟံၣ်ဂီၤန့ၣ်ဂ့ၤနကိၣ်န့ၣ်တဝီဒီး, အဝဲ, န့ၣ်လီၤ န့ၣ်လီၤ. မ့ၢ်တဲဘၣ်တဲဖးဒိၣ်လံ, တဲမ့ၢ်တဒိၣ်ဘၣ်တဲနၢ်ဟူဝဲဒီး, အဝဲပသူၣ်သးပှၢ်လံဒီး, ယသ့ၣ်နီၣ်သုလီၤ အဃိန့ၣ်, တဲယခဲကၠီၤဝဲဒီးတၢ်သးပှၢ်သ့ၣ်အကိၣ်ဝဲ, အဝဲသ့ၣ်ဘျၢထံဝံၤလံဒီး, အဝဲ, သုတူၢ်လိာ်ကစၢ်ယ့ၣ်ၡူးခရံာ်ဒ်မ့ၢ်တၢ်ခီၣ်က့ၤကစၢ်တဂၤလံ, ကစၢ်ယ့ၣ်ၡူးခရံာ်သးခုဃုာ်ဒီးသုလီၤ, ယၤန့ၣ်ယသးခုဃုာ်ဒီးသုစ့ၢ်ကီးလီၤ. ဟဲဟ့ၣ်ယကိၣ်ဒီးဟဲနုာ်တၢ်မၤဘူၣ်နီၤ တက့ၢ်တက့ၢ်, တၢ်ဘျုး, ဘါထုကဖၣ်နီၤ, နဘါထုကဖၣ်လၢဝဲန့ၣ် ယကတဲဒၣ်မ့ၢ်ဝံၤဟ့ၣ်လီၤနကိၣ်, အဝဲ, ကစၢ်ယွၤန့ၣ် ဘၣ်မနုၤဘၣ်ဘါအီၤလဲၣ်. မ့ၢ်လၢပမၤစၢၤလီၤပသးသ့ဘၣ်. ပှၤလၢမၤစၢၤပှၤသ့န့ၣ် ယွၤလီၤမ့ၢ်ဧါ. မုၢ်တနံၤန့ၣ် ပဝဲပဟီၣ်ခိၣ်ဖိန့ၣ် ပမ့ၢ်ဟီၣ်ခိၣ်ဒီးပဘၣ်က့ၤဆူဟီၣ်ခိၣ်လီၤ. မ့ၢ်ပသးသမူန့ၣ် ပကက့ၤဆူယွၤအအိၣ်လီၤ. ဟီၣ်ခိၣ်အံၤဒုဒီး တဘျီတၢ်မုာ်လီၢ်ဘျီတၢ်ဖီၣ်ခီဘၣ်လဲၤခီဖျိလီၤ. ဘၣ်ဆၣ်ဒီးမုၢ်တနံၤန့ၣ် သုခံဂၤအံၤ သုဘျၢက့ၤထံဝံၤလံ. နတဲနအိၣ်လၢဘူးလီၤလၢ 70 လံဧါ. အဝဲဒၣ် အညါဘီန့ၣ်ဖံဒဲး, 87 နံၣ်လီၤဖံန့ၣ်, ဖံန့ၣ် 87 နံၣ်, ဘျၢထံန့ၣ်, ဘျၢထံခါဒံး, အနံၣ်အီၤကနီၤလဲၣ်, 85 နံၣ်, နဲနအိၣ် 80 ခဲမး နအိၣ် 86 ဧါ. ဒ်လဲၣ်ဒ်လဲၣ်ဂ့ၤ, အနီၢ်လၢထံဂုၤသီန့ၣ် ဟဲထီၣ်တဲပျးယၤ, အသးဘီၣ်နီၢ်န့ၣ်ယၤ 2 နံၣ်ညါ. သးပှၢ်အံၤနအဲၣ်လီၤသးမးနီၤ. ကဲ ကစၢ်ဘျုးဖှိၣ်လီၤ. ကစၢ်ပာ်မူပာ်ဂဲၤသုန့ၣ် လၢသုဘၣ်အိၣ်မူကဲထီၣ်ဒိဂ့ၤတဲာ်ဘၣ်န့ၣ်လၢဖိလၢလံၤနီၤ, သုဘျၢထံဝံၤလံနာ်က့ဒီး ဖိလံၤတဘျၢထံအိၣ်ဒံးဒီဒူၣ်န့ၣ်လီၤနီၤ. ကဲထီၣ်တၢ်ဒိတၢ်တဲာ်လၢအဂ့ၤ ပာ်သူၣ်ပာ်သးဂ့ၤဂ့ၤ ဘါထုကဖၣ်လၢဖိလၢလံၤအဂီၢ်, နဘါထုကဖၣ်လၢယဂီၢ်ယသုနီၤ. ပညီဒ်လဲၣ်, မ့ၢ်ဧါ တၢ်ပနီၣ်ဝဲ, အဃိန့ၣ် ယနီၣ်ထီၣ်သုဝဲ အဃိန့ၣ် ယတဟဲဘၣ် ယအိၣ်တသ့ဘၣ်, ယကိးထီၣ်ယဖိခွါ ဖိခွါပကလဲၤဟး လၢတၢ်သးပှၢ်ခံဂၤလၢဘျၢထံဝံၤလံ ဒီးပတလဲၤထံၣ်ဘၣ်အီၤနီတဘျီဘၣ်နီၤ. ဘၣ်န့ၣ်ကၠီဒီကိၣ် ဘၣ်လဲၤဟ့ၣ်အီၤတၢ်မၤဘူၣ် ယသးဝဲတကအီၣ်ဆူညါအဂီၢ်နီၤ. ယွၤဆိၣ်ဂ့ၤသုနီၤ. မုၢ်တနံၤန့ၣ် လၢဟီၣ်ခိၣ်အံၤန့ၣ် ပက့ၤဆူဟီၣ်ခိၣ်လီၤ. သးသမူလုၢ်ဒိၣ်ပှ့ၤဒိၣ်လၢကစၢ်တ့လီၤန့ၣ် မုၢ်တနံၤသုကအိၣ်ဘၣ်ဒီးကစၢ်ယ့ၣ်ၡူးခရံာ်လၢအဘီမုၢ်ပူၤနီၤ. သုကသးခုဘၣ်ဒီးမူခိၣ်ဘီမုၢ်ဖိဒီးကစၢ်ယ့ၣ်ၡူးခရံာ် ယွၤတၢ်သူၣ်ခုသးခုန့ၣ် ဒိၣ်ကတၢၢ်လီၤဝဲအံၤ အဝဲၢ်ကိ ကဘါထုကဖၣ်လၢသုဂီၢ်နီၤ. ကဲ ဘံမဲာ် ဘါထုကဖၣ်. အိၣ်လၢယပူၤဒီးယကလုၢ်ကထါမ့ၢ်အိၣ်လၢသုပူၤန့ၣ် ဖဲဒၣ်သုသးသုဃ့တၢ်ဒီးသုကန့ၢ်ဘၣ်လီၤ. လၢပှဲၤဒီးတၢ်သးကညီၤအိၣ်လၢမူခိၣ်ပၢ်သးဘိစီဆှံဘၣ်ဧၢ, စံးဘျုးက့ၤနၤဒိၣ်မး. ခီဖျိလၢကစၢ်ယွၤဘျုးဖှိၣ်အဃိဒီး မုၢ်တဂီၤညါအံၤ ပဟဲထံၣ်လိာ်ဘၣ်သးဒီးပဖံပဖု လၢမံၤသူၣ်ပှၢ်တီၤကတီၢ် အိၣ်လၢဘူးအီၤလၢနံၣ် 90, ကစၢ်ယွၤပာ်မူပာ်ဂဲၤန့ၢ်ဒံးအဝဲသ့ၣ် တုၤလၢဆၢကတီၢ်ခဲအံၤ အဃိဒီးပစံးဘျုးစ့ၢ်ကီးကစၢ်န့ၣ်လီၤ. ဒီးပသးလၢအုၣ်က့ၤခီၣ်က့ၤအီၤသ့, ဒီးတူၢ်လိာ်ဝဲ ဒီးနာ်က့ၤဝဲ, အဃိဒီးအဝဲမ့ၢ်တၢ်ဆိၣ်ဂ့ၤတၢ်သးခု ဒိၣ်မးစ့ၢ်ကီးန့ၣ်လီၤ. အဃိသတးဒီးပနာ်ဝဲတၢ်လၢ ကစၢ်ယွၤကအံးထွဲကွၢ်ထွဲဝဲသ့ၣ် မ့ၢ်သူၣ်ခုသးခုဘၣ်ဒ်လၢဖိကျါလံၤကျါ ဒီးကမ့ၢ်စ့ၢ်ကီးတၢ်ဒိတဲာ်စ့ၢ်ကီးလၢဖိလံၤအဂီၢ်, မၤစၢၤဆိၣ်ဂ့ၤစ့ၢ်ကီးဖုသးပှၢ်ဖံသးပှၢ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လၢ ဖိလၢအိၣ်ဘူးဒီးဒုဒီးဘၣ်အံးထွဲကွၢ်ထွဲစ့ၢ်ကီးအဝဲသ့ၣ်လီၤ. ခီဖျိအဝဲသ့ၣ်ကဖီအီၣ်တ့ၤအီၣ်န့ၣ်ဒီးကဖံးကမၤန့ၣ် ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်အံးထွဲကွၢ်ထွဲအဖီခိၣ်, ဒီးဒ်သိးဖိလံၤသ့ၣ်တဖၣ်န့ၣ်စ့ၢ်ကီးန့ၣ်ဒီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤစ့ၢ်ကီးလၢကစၢ်ဃ့ညါနၤ လၢဖိခွါကစၢ်ယ့ၣ်ၡူးခရံာ်မံၤဃ့ညါဒီးစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုး တၢ်ဘျုး. ယဟဲဒီးနကိၢ်ကဲဝဲ, ကိၢ်ကဲဝဲ, တၢ်မၤဘူၣ်ကဲနီၤ, တၢ်မၤဘူၣ်, ယွၤဆိၣ်ဂ့ၤနၤနီၤ, မၤဒိၣ်မၤဒိၣ်န့ၣ်ဘၣ်အါ, ဘၣ်ယူၤဘၣ်စၢၤခိၣ်တၢ်သးဘၣ် မ့ၢ်န့ၣ်သးန့ၣ်ဘၣ် လၢညါအံၤသးပှၢ်လၢမၤလၢတကဲလဲၤတကဲက့ၤတကဲလၢ, ကဲဘၣ်ကိးဂၤအိၣ်မ့ၢ်မၤကဘၣ်, ဝဲလၢ ထံန့ၣ်, ထံန့ၣ် ကျဲတအိၣ်ဟီဒံး, ကျဲမ့ၢ်အိၣ်န့ၣ် ထံန့ၣ်လီၤ, ကျဲမ့ၢ်အိၣ်န့ၣ်, ကျဲမ့ၢ်အိၣ်န့ၣ် တဲက့ၤမုၢ်နံၤဘၣ်န့ၣ် ဘၣ်က့ၤ, က့ၤလၢတဂ့ၤနၤဘၣ်က့ၤ, ဘၣ်က့ၤ ကျဲမ့ၢ်အိၣ်ဟီဒံး ဆ့ၣ်နီၤမ့ၢ်မုာ်နီၤ ပာ်ကံကဘၣ်ယွၤ, ပၢ်စီဆှံယွၤဧၢ, ပစံးဘျုးယွၤလီၤ. ကစၢ်မ့ၢ်ပှၤလၢထံၣ်တၢ်တိာ်ကွၢ်တၢ်ဖျါသ့ၣ်ညါတၢ်ခဲလၢာ်, ပနီၢ်ခိပသးသမူန့ၣ်, ကမုၢ်နံၤမုၢ်သီလၢပအိၣ်ဖျဲၣ်ထီၣ် ပဒိၣ်ထီၣ်, ဒီးမုၢ်တနံၤလၢပပှၢ်ဒီးမုၢ်တနံၤလၢပကသံန့ၣ်, ပတသ့ၣ်ညါဘၣ် မုၢ်နံၤမုၢ်သီ ကစၢ်ယွၤသ့ၣ်ညါခဲလၢာ်လီၤ. ဟဲတုၤလၢဒိၣ်မုၢ်ပှၢ်အအိၣ် အဝဲဒ်သးပှၢ် 80 ဘျဲၣ်လံ, ဘၣ်ဆၣ်ဒီးလဲၤတကဲက့ၤတကဲဘၣ်, ဘၣ်ဆၣ် အနၢ်ဟူကၠီဒီ တဲတၢ်ကဲကၠီဒီ အီၣ်တၢ်ကဲဒံး, စံးဘျုးယွၤလီၤ. ဆိၣ်ဂ့ၤအီၤလၢမုၢ်နံၤဆူညါ, ကအိၣ်ဒီးဂံၢ်ဒီးဘါ ဒ်ကြၢးဒီးအသိး, ဒီးဆိၣ်ဂ့ၤဖိဒါဒီးအဖိ, ဒီးအဝၤ, ဒီးတၢ်ဖံးတၢ်မၤ ကစၢ်ဆိၣ်ဂ့ၤဝဲသ့ၣ်, ဟ့ၣ်ဂံၢ်ဘါဝဲသ့ၣ် ဒုးပျဲဒီးတၢ်ဆူးတၢ်ဆါ တၢ်နးတၢ်ဖှီၣ်တၢ်ကီတၢ်ခဲ, တၢ်အၢတၢ်သီကိးကဲဒီး ကအိၣ်ဒီးဂံၢ်ဘါလၢနီၢ်ခိနီၢ်သး, မၤစၢၤကတဲာ်ကတီၤဂ့ၤလၢကတၢၢ် ခီဖျိခရံာ်နီၢ်ပၢ်စီဆှံယွၤပကစၢ်ဧၢ, အၤမ့ၣ်. ကစၢ်ယွၤ, ကစၢ်ယွၤဧၢ, မၤစၢၤယၤ, တၢ်ဝံတၢ်နါတရဲတခါန့ၣ် မၤဘိးယၤတဂ့ၤ. နဝဲ, နမ့ၢ်ကိးန့ၣ် အဝဲမၤဘိးနၤဘူၣ်လီၤမး, နကိးဘျီဘျီဧါ, နကိးနီၤ, တၢ်လီၤဆီနၤယၤ နမ့ၢ်ကိးထီၣ်ဝံၤ နကိးန့ၣ် နဘၣ်တဲလၢ နဘၣ်နာ်အီၤယွၤန့ၣ် မၤစၢၤယၤသ့တဖၣ်တၢၢ်လီၤ, ဝံၤမးကိးထီၣ်ယၤနီၤ. အဝဲ ယဟဲဟ့ၣ်ဒီးနၤကိၣ်ဝဲ, အဝဲသဝီဖိတဖု လၢယၤန့ၣ်, ဟဲဒီးနၤကိၣ်, ဟါ, နနီၣ်ယၤ တမံယၤနီၤ. ဟံးန့ၢ်သရၣ်ဒိၣ်မၤ, ဝဲသးပှၢ်, နယီၢ်နမိၢ်နပၢ်, နမုၢ်နကထီ, အဃိန့ၣ် ဒ်ဝဲယမ့ၢ်လီၤဒၣ်န့ၣ် ဘၣ်ဘၣ်လီၤမး, နမကဒါ တဲခဲအီၤခဲဂီၤန့ၣ် တပှဲၤန့ၣ် ခဲထီၣ်ဒၣ်တမံၤ, တနံၤညါအံၤ တဲဝဲဒၣ်ဟဲကထီၣ်ခဲရမီၢ်တမံၤ, ထီၣ်က့ၤတူၢ်နီၤ, ခဲဂီၤမးထီၣ်ဒၣ်လံ, တနံၤညါန့ၣ်မ့ၢ်ဟဲက့ၤအိၣ်ဒီးဖဲမီၢ်တမံၤနီၤ, အိၣ်ဒီးဖဲန့ၣ် ကဝီၤကီမ့ၢ်နီၤ, တၢ်က့ၤန့ၣ် အလဲၤမ့ၢ်လၢဝ့ၢ်တဖုန့ၣ်ပသီလီၤ, အလဲၤမူဒါန့ၣ် မ့ၢ်အလဲၤမ့ၢ်ခံသီလဲၤဝ့ၢ်တဖုဘၣ်န့ၣ်, တၢ်လၢအဝဲန့ၣ်န့ၣ် ဘၣ်ယၤ ဟဲထီၣ်န့ၣ် ပှၤတဲလဲၤမူခံသီ, မဟါ, ဘၣ်မ့ၢ်ခံသီ ဘၣ်မ့ၢ်သီသီ, သီသီ, ညါမ့ၢ်ကဟီလံ ဘၣ်မ့ၢ်သီသီ, ဟ့ၣ်လီၤနၤကိၣ်ပှ့ၤကဲနီၤ. ဝဲတဘျီလီၤလီၤတဘၣ်လီၤ, တဲဒီးယၤ, ဟါ, တၢ်ဘျုးနီၤ. ဟါ, ပစံးဘျုးယွၤလီၤ. မ့တမ့ၢ်လၢယွၤကညီတၢ်သ့နီတမံၤဘၣ်. ပဒိၣ်ပှၢ်, ဒိၣ်ပှၢ်ဒုးက့ၤဒၣ်ဝဲလံ. အဝဲဒုး ဖဲလၢမဲာ်တလါတူၢ်လိာ်ခီၣ်ဆၢဝဲလၢညါလံၤလံၤတုၤလၢခဲအံၤလီၤ. ကစၢ်ဆိၣ်ဂ့ၤအီၤခဲအံၤန့ၣ် တၢ်ဘၣ်အီၤတမုာ်အါဘၣ်. ကစၢ်အစိကမီၤအဃိန့ၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ကပျဲတၢ်ဆူးတၢ်ဆါတၢ်လ့ပစီတဂ့ၤတဘၣ်အၢသီ ကိးက့ၤအီၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ခါဆူညါ, ဃုာ်ဒီးဖိဒီးလံၤလၢဖိဒီးမါဒီးဒဲးလၢဘၣ်ထွဲဒီးကိးဂၤဒဲး, မၤစၢၤဆိၣ်ဂ့ၤအီၤဟ့ၣ်ဂံၢ်ဘါအီၤ, ဒုးထံၣ်အီၤလၢယွၤတၢ်အဲၣ်တၢ်ဆိၣ်ဂ့ၤယွၤဘျုးဖှိၣ်ဒုးပူၤဖျဲးအသးတဂ့ၤတဘၣ်တၢ်အၢတၢ်သီကိးက့ၤအီၤဒဲး, ပဃ့လၢခရံာ်မနီၤပၢ်စံးဘၣ်ဧၢ, အၤမ့ၣ်. တၢ်ဘျုး, ယွၤဆိၣ်ဂ့ၤ, ယူၤကံ, ကဲထီၣ်လံ ကဲထီၣ်လံ အီၣ်လံဝဲအံၤ ကံ, ကဲထီၣ်လံ ကဲထီၣ်လံ ကဲထီၣ်လံ, ဘၣ်ဝဲ, ကံ, အလၤလၤလၤ ကျီနၤဝဲအံၤ. ကံ, ကွၢ်အလၤလၤလၤ. အန့ၣ်တဂၤလီၤနီၤ. အါဂၤညါ, န့ၢ်ဖဲမ့ၢ်ဒံး အိၣ်ဒံးတၢ်ပာ်ဒံး, မ့ၢ်ဧါ, မ့ၢ်လီၤ, န့ၢ်ပှဲၤဂၤအံၤလီၤ, န့ၢ်ဖဲနီၣ်မ့ၢ်လၢအိၣ်ဒံးကါပာ်ဒံး မိၢ်ပၢ်ကၠိဖိမိၢ်ခံဂၤဟဲကွံာ်လီၤ, ကစၢ်ဘျုးဖှိၣ်လီၤ, လဲၤဘၣ်ဂ့ၤဂ့ၤ, ဟးက့ၤဘၣ်ဂ့ၤဂ့ၤ, အနီၢ်ကါဒီးယဖိခွါမး, အိၣ်ကျဲဂ့ၤအီၤန့ၣ် ဃ့တ့ၢ်လံကစၢ်ယွၤလၢ ပဂီၤညါအသိး ပလဲၤဘၣ်ဂ့ၤဂ့ၤလီၤ, အိၣ်သကိးဟံၣ်ဖိဃီဖိယဲၢ်ဖျၢၣ်, အိၣ်ယဲၢ်ဖျၢၣ် အိၣ်သကိးဘၣ်ဂ့ၤဂ့ၤ ဒီးဟ့ၣ်ဘၣ်တၢ်မၤဘူၣ်ဒီး ဟ့ၣ်ဘၣ်အိၣ်ဖိနီၢ်ဖိ, တဲဘၣ်တၢ်သးခုကစီၣ်တဆံးတက့ၢ်ဖိ, ကစၢ်ဘျုးဖှိၣ်လီၤ. လဲၤလၢသီခါဖၠၣ်လၢသီခါလီၤတအိၣ်ဒီး တဲသကိးဝဲဒၣ်ထံၣ်ဒီး ဟးက့ၤတုၤလံ ဟးက့ၤလၢကျဲအံၤ, စံးဘျုးယွၤလီၤ, မ်ယွၤဆိၣ်ဂ့ၤဝဲ ပှၤကွၢ်ကီတၢ် ပှၤဟ့ၣ်ဂံၢ်ဘါဝဲကိးဂၤဒဲးတက့ၢ်. တၢ်ဘျုး, ဆိၣ်ဂ့ၤ.